ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 9 သီ 2022 ဒီးပကမၤလိသကိး လံာ်လူၤကၣ်အဆၢဒိၣ် 9 အဆၢဖိ 1 ပလၢ 61 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးနၤလီၤ. ပမၤလိလံာ်စီဆှံတနံၤတဆၢဒိၣ် ဒီးပတုၤလံာ်လူၤကၣ်အဆၢဒိၣ် 9, ဒီးပအိၣ်ကတဲာ်ကတီၤသး ကွၢ်လီၤပှၤ, ဆိၣ်ဂ့ၤက့ၤပှၤ, ဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, ပကသ့တိၢ်န့ၢ်, ပကသ့နူပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ်လၢကစၢ်ယွၤအကလုၢ်ကထါပူၤသ့န့ၣ် မၤစၢၤပှၤလၢနဖိယ့ၣ်ၡူးခရံာ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 9 အဆၢဖိ 1 ပလၢ 61 တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်, တၢတခါန့ၣ် ယ့ၣ်ၡူးမၢလီၤအပျဲၢ် 12 ဂၤ, ခံခါတခါန့ၣ်န့ၣ် ဟ့ရိာ်အတၢ်ဆိကမိၣ်ကဒံကဒါ, သၢခါတခါန့ၣ်န့ၣ် လုၢ်အီၣ်ပှၤဂီၢ်မုၢ် 5000, လွံၢ်ခါတခါန့ၣ် စီၤပ့းတရူးတဲဖျါထီၣ်ယ့ၣ်ၡူးမ့ၢ်မတၤ ယဲၢ်ခါတခါန့ၣ် ယ့ၣ်ၡူးကတိၤတၢ်ဘၣ်ဃး အတၢ်တူၢ်တၢ်ဒီးအတၢ်သံအဂ့ၢ်, ဃုခါတခါန့ၣ် ယ့ၣ်ၡူးအက့ၢ်အဂီၤလဲလိာ်သးအဂ့ၢ်, နွံခါတခါန့ၣ် ယ့ၣ်ၡူးမၤဘျါပိာ်ခွါဖိသၣ် လၢတၢ်နါဒိးအီၤတဂၤ, ဒီးဃိးခါတခါန့ၣ်န့ၣ် ယ့ၣ်ၡူး ကတိၤတၢ်ဒီး တၢ်လၢအတၢ်သံအဂ့ၢ်, ပကစၢ်သးဘိယ့ၣ်ၡူးခရံာ် ကတိၤတၢ်လၢအတၢ်သံအဂ့ၢ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်ဂ့ၢ်တဖၣ်လၢခ့ခါကျိာ်ပာ်ဖျါလီၤ. ဒီးပဝဲလၢ ပမၤလိသကိးအီၤန့ၣ် ပတဲလၢ မၢလီၤ အဝဲန့ၣ် ပကစၢ်သးဘိယ့ၣ်ၡူးခရံာ် မၢလီၤအပျဲၢ်အဘီၣ် 12 ဂၤန့ၣ်လီၤ. မၢလီၤ 5000 လုၢ်အီၣ်မး, ပှၤဂီၢ်မုၢ် 5000, ပကစၢ်သးဘိယ့ၣ်ၡူးခရံာ်လုၢ်အီၣ်, မ့ၣ်ပိၢ်ယခံညိကွံာ်သးအံၤန့ၣ်လီၤ. ပှၤလၢအပိာ်ကစၢ်သးဘိယ့ၣ်ၡူးခရံာ်အခံန့ၣ် ကဘၣ်ညိကွံာ်အသးအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 23 လီၤ. ဒီးစံးဘၣ်ပှၤခဲလၢာ်, ပှၤမ့ၣ်ပိၢ်အသးလၢယခံတဂၤန့ၣ် မ်ညိကွံာ်အသးဒၣ်ဝဲဒီး ယအိးထီၣ်အသွံၣ်ဆူညါကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်အံၤန့ၣ်လီၤ. အဝဲ တၢ်ကတိၤလၢညါအီၤန့ၣ်ဒီး ပကစၢ်သးဘိယ့ၣ်ၡူးခရံာ်တဲဘၣ် အပျဲၢ်အဘီၣ်သ့ၣ်တဖၣ်လၢအမၢလီၤန့ၣ် စံးဝဲဒၣ်, သုတစိာ်တၢ်နီတမံၤတဂ့ၤ, ဒီးစံးဘၣ်အီၤ, သုလဲၤတၢ်အဂီၢ်န့ၣ် သုတစိာ်တၢ်နီတမံၤတဂ့ၤ, နီၣ်ထိးဘိမ့ၢ်ဂ့ၤ, တၢ်အီၣ်ထၢၣ်မ့ၢ်ဂ့ၤ, ကိၣ်မ့ၢ်ဂ့ၤ, ကျိၣ်စ့မ့ၢ်ဂ့ၤ, စ့ခံဘ့ၣ်မ့ၢ်ဂ့ၤ, မ်သုတအိၣ်တဂ့ၤ. အခီပညီန့ၣ်န့ၣ် ပတၢ်အိၣ်မူအတၢ်လဲၤအပူၤန့ၣ်န့ၣ် ပတဘၣ်စိာ်, အခီပညီန့ၣ် တၢ်အီၣ်တၢ်အီတၢ်ကျိၣ်စ့ဘၣ်အဂ့ၢ်ဒ်အံၤ, ပှၤလၢပလဲၤဒီးမၤတၢ်သးခုကစီၣ်လၢအအိၣ်န့ၣ်န့ၣ် အဝဲအံၤန့ၣ် ကကဲထီၣ်က့ၤပကျိၣ်ပစ့ ပနီၣ်ထိးဘိ ပတၢ်အီၣ်တၢ်အီ, အဃိသတးန့ၣ်ဒီး သုမ့ၢ်လဲၤဒီးအိၣ်လၢဟံၣ်တဖျၢၣ် အဃိသတးကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ သုလဲၤတၢ်န့ၣ် သုတဘၣ်စိာ်တၢ်နီတမံၤဘၣ်. ပမၤတၢ်သးခုကစီၣ်န့ၣ်န့ၣ် ပလဲၤဒၣ် အခီပညီန့ၣ် ထၢၣ်တဖျၢၣ်လီၤ. လၢညါခီယလဲၤမၤတၢ် ဘၣ်ဆၣ်က့ ဟံၣ်ဖိဃီဖိဒီပုၢ်ဒီဝဲၢ်သ့ၣ်တဖၣ်န့ၣ် အဝဲကဲထီၣ်က့ၤ တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်လၢအလိၣ်သ့ၣ်ဒီပှၤန့ၣ် ကတဲာ်ကတီၤဝဲခဲလၢာ်ခဲဆ့ဒီး ဝဲစ့ၢ်ကီးန့ၣ် ပအိၣ်ဖဲန့ၣ်ဒီး ဖံးသကိးမၤသကိးအိၣ်မူဒ်ဒီပုၢ်ဒီဝဲၢ်အသိးန့ၣ်လီၤ. ယပျိထီၣ်လံာ်စီဆှံကၠိဒီး ယလဲၤမၤတၢ်လၢ ကိၣ်မှံကွ့ ဒီးတနံၤဘျဲၣ်လီၤ. အဝဲသ့ၣ်တဖၣ်န့ၣ် တုၤမုၢ်မဆါတနံၤအဲၣ်ဘၣ်ယၤ ကဲထီၣ်နီၣ်ထိးဘိ ကဲထီၣ်တၢ်ဆိၣ်ဂ့ၤဆိၣ်ဝါဖဲအပူၤကွံာ် တသီခံသီဒီး အဝဲယဒီပုၢ်ဝဲၢ်တဂၤန့ၣ်န့ၣ် ကိၣ်ပတူ အဝဲဒၣ်ဖီၣ်ညၣ် ရှဲဒုးအီၣ်ယၤညၣ် ယတဆိကမိၣ် ဒီးပှၤဟ့ၣ်ယၤ ကိၣ်ပတူဖီၣ်ညၣ်ဒီး အခီပညီန့ၣ် တၢ်လၢနီၣ်ထိးဘိတၢ်အီၣ်တၢ်အီဆၢန့ၣ် ဟဲထီၣ်ဒၣ်လၢတၢ်သးခုကစီၣ်အလီၢ် လၢပလဲၤမၤတၢ်အပူၤန့ၣ်လီၤ. အဃိသတးကစၢ်ယ့ၣ်ၡူးခရံာ်တဲဒၣ် စိာ်တဂ့ၤ, လဲၤစိာ်စ့ၢ်ကီး တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်စိတၢ်ကမီၤလၢနကမၤဘျါက့ၤတၢ်, အခီပညီ နကမၤသူၣ်ခုသးခု, ဒီးနကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ပျဲၢ်ဘီၣ် 12 ဖိၣ်မၢလီၤ, အခီပညီအဝဲကိးဖိၣ်ဝဲဒၣ် အပျဲၢ်အဘီၣ် 12 ဂၤဒီးမၢလီၤ, ဟီထီၣ်မၤဘျါဟ့ၣ်စိမး, ဟီထီၣ်ကွံာ်တၢ်ဝံတၢ်နါ ဒီးမၤဘျါက့ၤတၢ်ဆူးတၢ်ဆါ ဒီးကစၢ်သးဘိယ့ၣ်ၡူးခရံာ်ဟ့ၣ်လီၤလၢတၢ်စိတၢ်ကမီၤလီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 6 န့ၣ်လီၤ. အဆၢဖိ 1 ပတုၤလၢ 6 န့ၣ်စံးဝဲဒၣ်, ဒီးယ့ၣ်ၡူးကိးဖိၣ်အပျဲၢ်အဘီၣ် 12 ဂၤန့ၣ်, ဒီးဟ့ၣ်လီၤလၢတၢ်စိတၢ်ကမီၤလၢတၢ်နာ်ခဲလၢာ်အဖီခိၣ် ဒ်သိးကမၤဘျါက့ၤတၢ်ဆူးတၢ်ဆါအံၤန့ၣ်လီၤ. အဃိသတးန့ၣ် နမ့ၢ်လဲၤစိာ်တၢ်စိတၢ်ကမီၤ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံန့ၣ် အဝဲဂ့ၤန့ၢ်ဒံး နလဲၤစိာ်ကျိၣ်စ့ တၢ်အီၣ်အီထၢၣ် အခီပညီန့ၣ် နီၣ်ထိၣ်ဘိ ဒီးနလဲၤစိာ်တၢ်ဂုၤတၢ်ဂၤသ့ၣ်တဖၣ် အဃိသတးတဲဒၣ်လၢ ဒ်သိးကမၤဘျါက့ၤတၢ်ဆူးတၢ်ဆါမၢလီၤ, ဒ်သိးကစံၣ်တဲၤတဲလီၤယွၤအဘီအမုၢ်ဒီးမၤဘျါက့ၤတၢ်ဆူးတၢ်ဆါ ဒီးစံးဘၣ်အီၤ, သုလဲၤတၢ်အဂီၢ်န့ၣ် သုတစိာ်တၢ်နီတမံၤတဂ့ၤ. အခီပညီန့ၣ် ပမ့ၢ်လဲၤစိာ်ကျိၣ်စ့ဒီး ပကဘၣ်ဘၣ်ယိၣ်ဘၣ်ဘှီတၢ်လၢကျိၣ်စ့အဂီၢ် စီၤပီလူးစ့ၢ်ကီးန့ၣ် ဘၣ်တၢ်သးခုကစီၣ်န့ၣ်အိၣ်ဒၣ် ဆးဒဲဒီးမၤဝဲဒၣ်လီၤ. တမ့ၢ်လၢကျိၣ်စ့အဃိအစိာ်ဝဲဒီးလဲၤဒီးမၤဝဲဘၣ်. တၢ်အီၣ်ထၢၣ်မ့ၢ်ဂ့ၤ, ကိၣ်မ့ၢ်ဂ့ၤ, ကျိၣ်စ့မ့ၢ်ဂ့ၤ, စ့ခံဘ့ၣ်မ့ၢ်ဂ့ၤ, မ်သုတအိၣ်တဂ့ၤ. သုမ့ၢ်လဲၤနုာ်လၢဟံၣ်တဖျၢၣ်ဒီးအိၣ်ဖဲန့ၣ်တက့ၢ်, ဒီးဟးထီၣ်ကွံာ်ဖဲန့ၣ်တက့ၢ်, ဒီးဖဲဒၣ်ပှၤလၢအတတူၢ်လိာ်ဘၣ်သုတဖၣ် တုၤသုဟးထီၣ်လၢဝ့ၢ်ပူၤဒီး တြူာ်လီၤကွံာ်ဟီၣ်ခိၣ်အကမူၣ်လၢသုခီၣ်လာ်လၢတၢ်အုၣ်သးထီဒါန့ၣ်တက့ၢ်. အခီပညီန့ၣ် ပှၤတဆၢန့ၣ်န့ၣ် မ့ၢ်ပှၤလၢအထီဒါတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဆိၣ်ဂ့ၤဆိၣ်ဝါအစိကမီၤအဃိသတးန့ၣ်ဒီး အခီပညီန့ၣ်န့ၣ် ပာ်တ့ၢ်ကွံာ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့, ဒီးအဝဲသ့ၣ်ဟးထီၣ် ဒီးလဲၤစံၣ်တဲၤတဲလီၤတၢ်သးခုကစီၣ်ဒီးမၤဘျါက့ၤတၢ်ဆူးတၢ်ဆါလၢသဝီတဖၣ်အပူၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဟ့ရိာ်တနာ်ခရံာ်သတး လီၤလးဒ်ဝ့ၤဂီၤအသးအံၤန့ၣ်လီၤ. အခီပညီ ပကစၢ်စီၤပၤစီၤဟ့ရိာ်န့ၣ် အဝဲတဲဒၣ်လၢ တၢ်လၢဘျၢတၢ်စီၤယိၤဟၣ် သးမၤသံဝံၤလံ. အခဲအံၤန့ၣ် ပှၤတဂၤန့ၣ် ဟဲဒီးမၤတၢ်လီၤလိၢ်လီၤလးအဃိသတးန့ၣ်န့ၣ်ဒီး အဝဲတနာ်ဝဲဒၣ် တနာ်ပကစၢ်သးဘိယ့ၣ်ၡူးခရံာ်ဧၢ, ဒီးအဝဲဒၣ်ဆိကမိၣ်သးလၢ အခီပညီကစၢ်သးဘိယ့ၣ်ၡူးခရံာ်န့ၣ်အိၣ်ဒၣ် တၢ်န့ၣ် ဒီးဘျၢတၢ်စီၤယိၤဟၣ် ဟဲက့ၤဒီး နုာ်လီၤက့ၤဒီးမၤတၢ်န့ၣ်လီၤ. ဝံတဂၤဂၤန့ၣ်အိၣ်ထီၣ်ဒီးတဲဒၣ်လၢ တနာ်ဝဲဒၣ် အဃိသတးန့ၣ်န့ၣ်ဒီး ဟ့ရိာ်တနာ်ခရံာ်သတး တၢ်လီၤလးလၢအမၤအသးစဲန့ၣ်န့ၣ် ကစၢ်သးဘိယ့ၣ်ၡူးခရံာ် မၤတၢ်လီၤလးစဲန့ၣ် ဒ်ဝ့ၤဂီၤအသးန့ၣ်လီၤ. အဃိသတးန့ၣ်ဒီး နမ့ၢ်တနာ်ပကစၢ်သးဘိယ့ၣ်ၡူးခရံာ်န့ၣ် တၢ်အိၣ်အသးတၢ်မၤအသးခဲလၢာ်ခဲဆ့န့ၣ် ကမၤဒ်ဝ့ၤဂီၤနသးလီၤ. နမ့ၢ်တနာ်ကစၢ်ယွၤအဃိသတးန့ၣ် တၢ်ပှ့ၤထီၣ်တၢ်ကလံၤထီၣ်ဒီးနကသး တၢ်ဒုးတၢ်ယၤကဲထီၣ် တၢ်ဆူးတၢ်ဆါကဲထီၣ် တၢ်တံာ်မုၢ်တံာ်တာ်အိၣ်ထီၣ် အဝဲန့ၣ်ကမၤဒ်ဝ့ၤဒ်ဂီၤက့ၤပသးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 7, 9 လီၤ. ဒီးပဒိၣ်ဖးဒိၣ်စီၤဟ့ရိာ်နၢ်ဟူဝဲကယဲၢ်တၢ်မၤအသးလၢအီၤခဲလၢာ်ဒီး တၢ်မၤအသးလၢအီၤလၢပကစၢ်သးဘိယ့ၣ်ၡူးခရံာ်န့ၣ်လီၤ. တၢ်မၤအသးလၢအီၤခဲလၢာ် ဒီးခဲလၢာ် ဒီးတ့ၢ်အသး အသးကဝ့ၤကဝီၤလီၤ. အဝဲဒၣ်အိၣ်ဒီးတၢ်သးဒ်ဝ့ၤဒ်ဂီၤလီၤ. အဂ့ၢ်ဒ်အံၤ, ပှၤတနီၤစံးဝဲလၢစီၤယိၤဟၣ်ဂဲၤဆၢထၢၣ်က့ၤတၢ်သံလံ, ဒီးတနီၤနီၤလၢ စီၤအ့လံယၤအိၣ်ဖျါထီၣ်လံ, ဒီးအဂၤတနီၤလၢဝံလၢပျၢၤတဂၤဂဲၤဆၢထၢၣ်က့ၤလံ. ဘၣ်ဆၣ်ဒီး စီၤဟ့ရိာ်စံးဝဲဒၣ်, စီၤယိၤဟၣ်န့ၣ် ယကျီကွံာ်လံအကိာ်လံ, ဒီးပှၤလၢယနၢ်ဟူအဂ့ၢ် ဒ်အံၤအသိးန့ၣ် မ့ၢ်မတၤတဂၤလဲၣ်. ဒီးတၢ်မိၣ်ထံၣ်ဘၣ်အသးလၢအီၤလီၤ. အခီပညီန့ၣ်န့ၣ် အဝဲဒၣ်အဲၣ်ဒိး challenge ပကစၢ်သးဘိယ့ၣ်ၡူးခရံာ် လၢအမၤတၢ်လီၤလိၢ်လီၤလးသ့ၣ်တဖၣ်, ဒီးအဝဲအသးဒ်ဝ့ၤဒ်ဂီၤဝဲလၢပှၤဂီၢ်မုၢ်အတၢ်တဲအီၤသ့ၣ်တဖၣ်အဃိန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ်န့ၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် ဂီၢ်မုၢ်ယဲၢ်ထိ လုၢ်အီၣ်စ့ၣ်အံၤန့ၣ်လီၤ. ကိၣ်ယဲၢ်ဖျၢၣ်ညၣ်ခံဘ့ၣ် ဒီးပကစၢ်သးဘိယ့ၣ်ၡူးခရံာ်လုၢ်အီၣ်လုၢ်အီပှၤဂီၢ်မုၢ်ယဲၢ်ကထိန့ၣ်ဒီး အဝဲပနၢ်ဟူတ့ၢ်လံလီၤ. ဒီးပှၤတၢ်မၢဖိတဖၣ်န့ၣ် ဟဲက့ၤ ဒီးစံးဘၣ်တဲဘၣ်အီၤလၢဖဲဒၣ်အမၤတၢ်တဖၣ်ခဲလၢာ် ဒီးဟံးန့ၢ်အီၤ ဒီးလဲၤဝဲဆူတၢ်တဒၢလၢပှၢ်မုၢ်ကနၢဘၣ်ဃးဒီးဝ့ၢ်တဖျၢၣ် ကိးဝဲလၢဘ့းတစဲဒၤလီၤ. ဒီးပှၤဂီၢ်မုၢ်သ့ၣ်ညါဝဲ, ဒီးပိာ်ထီၣ်အခံ ဒီးအဝဲဒၣ်တူၢ်လိာ်အီၤ, ဒီးစံးဘၣ်တဲဘၣ်အီၤလၢ ယွၤအဘီအမုၢ်အဂ့ၢ်အကျိၤ ဒီးမၤဘျါက့ၤပှၤလၢအလီၢ်အိၣ်တဖၣ်န့ၣ်လီၤ. ဒီးမုၢ်ဃ့ၢ်လီၤဝဲ, ဒီးပှၤ 12 ဂၤဟဲစံးဘၣ်အီၤ, ဒ်သိးပှၤဂီၢ်မုၢ်န့ၣ် ကလဲၤဃုအီၣ်တ တၢ်အီၣ်ဒီးဟံးန့ၢ်အလီၢ်မံလၢသဝီ လၢပှၢ်လၢ်ကျါအိၣ်ဝးတရံးဒီးပျၢ်အီၤတက့ၢ်. အဝဲန့ၣ်န့ၣ် အဝဲကစၢ်သးဘိယ့ၣ်ၡူးခရံာ် နမ့ၢ်လဲၤတၢ်တဘၣ်စိာ် တၢ်န့ၣ် တၢ်အီၣ်တၢ်အီ ကစၢ်သးဘိယ့ၣ်ၡူးခရံာ် တစိာ်တၢ်အီၣ်တၢ်အီ ဒီးအ pleasure န့ၣ် ကိၢ်တၢ်လၢတၢ်အီၣ်တၢ်အီ မုၢ်ဃ့ၢ်လီၤအံၤ မုၢ်ဃ့ၢ်လီၤဝဲဒၣ်မၢ ပှၤယဲန့ၣ်ကက့ၤ ကလဲၤအိၣ်ဒၣ်လၢသဝီတဖျၢၣ်ဖျၢၣ် ဒီးချုးအီၣ်ချုးအီဒၣ်ဝဲ အဝဲအပျဲၢ်အဘီၣ်ယဲန့ၣ်န့ၣ် ဟ့ၣ်ကူၣ်ဟ့ၣ်ဖးက့ၤပကစၢ်သးဘိယ့ၣ်ၡူးခရံာ် ဒီးမုၢ်ဃ့ၢ်လီၤဝဲလံ ဒီးထံၣ်န့ၢ်အလီၢ်မံလၢသဝီလၢပှၢ်လၢ်ကျါအိၣ်ဝးတရံးဝဲဒီးပျၢ်အီၤတက့ၢ်. အဂ့ၢ်ဒ်အံၤ, ပအိၣ်ဖဲအံၤလၢပှၤမုၣ်ကနၢလီၤ. ဒီးစံးဘၣ်အီၤ, ဟ့ၣ်အီၤအတၢ်သုဝဲတက့ၢ်. ဒီးအဝဲသ့ၣ်စံးဝဲဒၣ်, ပမ့ၢ်လဲၤတလဲၤပှ့ၤဘၣ်တၢ်အီၣ်တၢ်အီလၢပှၤခဲလၢာ်အဂီၢ်ဒီး တၢ်အီၣ်တၢ်အီတအိၣ်ဘၣ်, အိၣ်ထဲကူၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဧိၤလီၤ. အဂ့ၢ်ဒ်အံၤ, ပှၤပိာ်ခွါအိၣ်ယဲၢ်ကထိဃၣ်ဃၣ်, ဒီးစံးဘၣ်အပျဲၢ်အဘီၣ်, မၢပှၤဂီၢ်မုၢ်ဆ့ၣ်နီၤ 51 ဖု, 51 ဖုတက့ၢ်. ဒီးအဝဲသ့ၣ်မၤဝဲဒ်န့ၣ်, ဒီးမၢပှၤခဲလၢာ်ဆ့ၣ်နီၤဝဲလီၤ. ဒီးဟံးန့ၢ်ကူၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ်, ဒီးပာ်ထီၣ်တၢ်ဆူမူခိၣ်ဒီးဆိၣ်ဂ့ၤဝဲဒီးစူၣ်ဘျဲးဝဲဒီးဟ့ၣ်လီၤဝဲလၢအပျဲၢ်အဘီၣ် ဒ်သိးအဝဲသ့ၣ်ကပာ်လီၤအီၤလၢပှၤဂီၢ်မုၢ်အမဲာ်ညါလီၤ. အခီပညီ နမၢပှၤဆ့ၣ်နီၤ နကူၣ်အီၤန့ၣ်အိၣ်ဒၣ်ယဲၢ်ဖျၢၣ်ညၣ်ခံဘ့ၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် ကွၢ်ထီၣ်တၢ်ဆူမူခိၣ်ဒီး စူၣ်ဘျဲးဝဲဆိၣ်ဂ့ၤဝဲဝံၤဒီး ကဟ့ၣ်လီၤ ပှၤတဆဲန့ၣ် နကူၣ်ယဲၢ်ဖျၢၣ်ညၣ်ခံဘ့ၣ်ဝဲန့ၣ် နကဟ့ၣ်အီၤ ဘၣ်ဆၣ်မ့ၢ်န့ၣ်ဒီး ဒီးပှၤဂီၢ်မုၢ်ခဲလၢာ် အီၣ်ဘျဲအီၣ်ဝဲလီၤ. ဒီးထၢဖှိၣ်ဝဲအဘျဲၣ်အစဲၣ်ပှဲၤကု 12 ဒုအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ကစၢ်ယွၤမၤတၢ်လီၤလး လၢပမ့ၢ်တကိၢ်တဂီၤဘၣ်ယိၣ်ဘၣ်ဘှီတၢ်ဒီး ထဲဒိကနၣ်ကစၢ်ယွၤအကလုၢ်ကထါ စူၢ်က့ၤနာ်က့ၤ သန့ၤသးလၢအီၤ စံးဘျုးစံးဖှိၣ်စံးထီၣ်ပတြၢၤအီၤ အဝဲန့ၣ်ဒီးကစၢ်ယွၤန့ၣ် ကလုၢ်အီၣ်လုၢ်အီပှၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ယွၤအခရံာ်နမ့ၢ်နဲ, ယွၤအခရံာ်နမ့ၢ်နဲ, ပိာ်ခံယိးထူၣ် နံၣ်နၤကဲအံၤန့ၣ်လီၤ. အခီပညီ ပမ့ၢ်နာ်ပကစၢ်သးဘိယ့ၣ်ၡူးခရံာ် ဒ်အမ့ၢ်ယွၤအပှၤဒိးဖှူအသး နဲဒၣ်အံၤ နမ့ၢ်ယွၤအခရံာ်လီၤ. အခီပညီ နမ့ၢ်ယွၤအပှၤဒိးဖှူအသး ယွၤအပှၤအုၣ်က့ၤခီၣ်က့ၤတၢ်န့ၣ်လီၤ. အဝဲန့ၣ်န့ၣ် ယွၤအခရံာ်နမ့ၢ်နဲ, နမ့ၢ်နာ်ပကစၢ်သးဘိယ့ၣ်ၡူးခရံာ် ဒ်အမ့ၢ်ယွၤအပှၤဒိးဖှူအသးန့ၣ်ဒီး ပိာ်ခံယိးထူၣ် နံၣ်နၤကဲန့ၣ်လီၤ. နမ့ၢ်အိၣ်ဒီးတၢ်စူၢ်တၢ်နာ် အဃိကစၢ်ယွၤ အပိာ်ခံန့ၣ်န့ၣ် အဝဲန့ၣ်တမ့ၢ်ဟ့ၣ်ဝဲဒၣ် pressure နတၢ် နယိးကဲလီၤ. အဃိသတးန့ၣ်န့ၣ်ဒီး ကစၢ်သးဘိယ့ၣ်ၡူးခရံာ် တဲတၢ်သ့ၣ်တဖၣ်အံၤန့ၣ်လီၤ. အဆၢဖိ 19 ပလၢ 27 လီၤ. ဒီးတၢ်မၤအသးလၢဘါထုကဖၣ်တၢ်လၢတၢ်တဒၢဒီးအပျဲၢ်အဘီၣ်အိၣ်ဒီးအီၤ, ဒီးအဝဲသံကွၢ်အီၤဒီးစံးဝဲဒၣ်, ပှၤဂီၢ်မုၢ်စံးဝဲလၢယမ့ၢ်မတၤတဂၤလဲၣ်. ဒီးအဝဲသ့ၣ်ကတိၤဆၢတၢ်စံးဝဲဒၣ်, ပှၤဘျၢတၢ်စီၤယိၤဟၣ်အဂၤတနီၤနီၤ, စီၤအ့လံယၤဒီးအဂၤတနီၤစံးဝဲ, လၢဝံၤတဂၤအဂဲၤဆၢထၢၣ်က့ၤလံလီၤ. ဒီးအဝဲဒၣ်စံးဘၣ်အီၤ, မ့မ့ၢ်သုဝဲသ့ၣ်အံၤ သုစံးလၢယမ့ၢ်မတၤတဂၤလဲၣ်. ဒီးစီၤပ့းတရူးဆၢတၢ်စံးဝဲဒၣ်, နဲဒၣ်အံၤ နမ့ၢ်ယွၤအခရံာ်လီၤ. နမ့ၢ်ယွၤအခရံာ်စံးဒၣ်န့ၣ် နမ့ၢ် God anointed နမ့ၢ်ယွၤအပှၤဒိးဖှူအသးလီၤ. ဒီးမၤလိာ်အီၤဒ်သိးသုတစံးဘၣ်တဲဘၣ်တၢ်န့ၣ်လၢပှၤနီတဂၤတဂ့ၤလီၤ. ဒီးစံးဝဲဒၣ်, ပှၤကညီဖိခွါအံၤ, အခီပညီန့ၣ် မ့ၢ်စံးဘၣ်တဲဘၣ်ဒီး ပှၤမ့ၢ်သ့ၣ်ညါအဃိသတးန့ၣ် ပှၤမ့ၢ်ကူၣ်ထီၣ် ကစၢ်သးဘိယ့ၣ်ၡူးခရံာ်န့ၣ် အတၢ်လဲၤဆူညါအိၣ်ဒံးန့ၣ်လီၤ. သုတစံးဘၣ်ပှၤနီတဂၤဒီး စံးဝဲဒၣ်, ပှၤကညီဖိခွါအံၤ ကဘၣ်တၢ်အါမံၤ, ဒီးကဘၣ်တၢ်ညိကွံာ်အီၤလၢပှၤသူၣ်က့သးပှၢ် ဒီးပှၤလုၢ်တၢ်အဒိၣ် ဒီးပှၤကွဲးလံာ်သ့ၣ်တဖၣ်အစုပူၤ, ဒီးကဘၣ်တၢ်မၤသံအီၤဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် အဝဲဒၣ် ကဘၣ်အိၣ်ဒီးတၢ်တူၢ်သံအသး ဒီးသၢနံၤတနံၤန့ၣ် ကဂဲၤဆၢထၢၣ်လီၤ. ဒီးစံးဘၣ်ပှၤခဲလၢာ်, ပှၤမ့ၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲဒီးယိးထီၣ်အတူၢ်ဆူညါကိးမုၢ်နံၤမုၢ်နၤဒီးပိာ်ယခံတက့ၢ်. အဂ့ၢ်ဒ်အံၤ, ဖဲဒၣ်ပှၤလၢအမိၢ်အုၣ်က့ၤခီၣ်က့ၤအသးတဂၤဂၤန့ၣ် အသးကဟါမၢ်ကွံာ်လီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်လၢယဃိတဂၤဂၤန့ၣ် ကအုၣ်က့ၤခီၣ်က့ၤအသးန့ၣ်လီၤ. အဂ့ၢ်ဒ်အံၤ, ပှၤမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါဒီးအကစၢ်ဒၣ်ဝဲမ့ၢ်ဟါမၢ် မ့တမ့ၢ်မ့ၢ်ဟးဂီၤန့ၣ်ဒီး မ့ၢ်အန့ၢ်ဘျုးမနုၤတမံၤလၢၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအမဲာ်ဆှးယၤ ဒီးယကလုၢ်ကထါတဂၤဂၤ ဒီးတုၤပှၤကညီဖိခွါဟဲလီၤအလၤကပီၤဒီးအပၢ်လၤကပီၤ ဒီးကလူးစီဆှံတဖၣ်အလၤကပီၤန့ၣ်ဒီး ကမဲာ်ဆှးအဝဲသ့ၣ်တဖၣ်န့ၣ်လီၤ. ဒီးယစံးဘၣ်တဲဘၣ်သုတီတီအံၤ, ပှၤဆၢထၢၣ်ဝဲဖဲအံၤတနီၤနီၤ ဒီးတချုးထံၣ်ဒံးဘၣ်ယွၤအဘီအမုၢ်ဘၣ်ဒီးတလ့ၤကွၢ်ဘၣ်တၢ်သံဘၣ်. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ် အကလုၢ်ကထါ, အဝဲန့ၣ်နဘၣ်ပာ်လၤပာ်ကပီၤ ကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤ, နဘၣ်ယိးအီၤ နဘၣ်ဝံအီၤလၢမုၢ်နၤမုၢ်ဆါ, နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် အဝဲတမ့ၢ်တၢ်ဝံတၢ်ဃၢလၢနဂီၢ်နီတစဲးဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်န့ၣ် ထုကဖၣ်လီၤလးလၢပှဲၤလ့ၣ်, လ့ၣ်ဝဲန့ၣ်န့ၣ် ယအဲၣ်ဒိးတဲယရူၤၡလ့ၣ်လီၤ. ကစၢ်သးဘိယ့ၣ်ၡူးခရံာ်အိၣ်ဒီးတၢ်ထုကဖၣ် တၢ်လီၤလး ဒီးအဝဲဒၣ်ကလၢထီၣ်ပှဲၤထီၣ်ဝဲဒၣ်ဝ့ၢ်ယရူၤၡလ့ၣ်, အခီပညီဝ့ၢ်ယရူၤၡလ့ၣ်န့ၣ် ကဘၣ်တူၢ်သံအသး, ဒီးအဝဲကမ့ၢ်တၢ်လၢတၢ်ပှဲၤ, မ့ၢ်ယဖိခွါယအဲၣ်စ့ၢ်. အဝဲန့ၣ်ကစၢ်သးဘိယ့ၣ်ၡူးခရံာ်န့ၣ် ထုကဖၣ်တၢ်, ဒီးအဝဲဒၣ်လဲၤထီၣ်လၢကစၢၢ်အလိၤ, ဒီးက့ၤဂီၤလဲလိာ်အသး လီၤလိၢ်လီၤလး, ဒီးအဝဲဒၣ်တဲဒၣ်လၢ ကဘၣ်လၢထီၣ်ပှဲၤထီၣ်လၢဝ့ၢ်ယရူၤၡလ့ၣ်အညါပူၤန့ၣ်လီၤ. ဒီးအဝဲန့ၣ်န့ၣ် မူခိၣ်တၢ်ကလုၢ်သီၣ်ထီၣ်လၢ မ့ၢ်ယဖိခွါလၢယအဲၣ်အီၤအံၤန့ၣ်လီၤ. အဝဲအဆၢဖိ 28 ပတုၤလၢ 36 န့ၣ်လီၤ. ဒီးတၢ်မၤအသးလၢအကတိၤတဖၣ်န့ၣ် အလီၢ်ခံ ဃိးနံၤဃၣ်ဃၣ်ဒီး ဟံးန့ၢ်စီၤပ့းတရူး စီၤယိၤဟၣ် စီၤယၤကိာ်, ဒီးလဲၤထီၣ်ဘါထုကဖၣ်တၢ်ဆူကဖျၢၣ်တဖျၢၣ်အလိၤန့ၣ်လီၤ. ဒီးတၢ်မၤအသးလၢဘါထုကဖၣ်အဆၢမုၢ်ဒီး အမဲာ်လီၤလးထီၣ်, ဒီးအကူအသိးဝါထီၣ်ကတြူာ်ကတြူာ်လီၤ. အခီပညီ တၢ်ထုကဖၣ်န့ၣ် ဟ့ၣ်နၤတၢ်စိတၢ်ကမီၤလၢနကဟီထီၣ်ကွံာ်တၢ်ဝံတၢ်နါ, နကမၤဘျါက့ၤတၢ်ဆူးတၢ်ဆါ ဒီးတၢ်ထုကဖၣ်န့ၣ်မ့ၢ်တၢ်လၢ အလဲလိာ်က့ၤနက့ၢ်နဂီၤလီၤ. အကူအသိးကတြူာ်ကတြူာ်လီၤ. ဒီးကွၢ်ကွၢ်, ပိာ်ခွါခံဂၤ ပှၤပိာ်ဂၤအမ့ၢ်စီၤမိၤၡ့ဒီးစီၤအ့လံယါ, အခီပညီ တၢ်ထုကဖၣ်န့ၣ် မၤအါထီၣ်ပှၤစီဆှံသ့ၣ်တဖၣ် လၢနကထံၣ်ဘၣ်အီၤ နကသဂၢၢ်ဘၣ် ကတိၤလိာ်သးဒီးအီၤလၢအအိၣ်ဖျါထီၣ် လၢတၢ်လၤတၢ်ကပီၤအပူၤ ဒီးကတိၤဝဲ အတၢ်က့ၤထီၣ် ကလၢထီၣ် အဝဲန့ၣ်န့ၣ် အဝဲဒၣ် ကစၢ်သးဘိယ့ၣ်ၡူးခရံာ် ကက့ၤထီၣ်ဆူမူခိၣ်, ဒီးလၢကလၢထီၣ်ပှဲၤထီၣ်လၢဝ့ၢ်ယရူၤၡလ့ၣ်အပူၤအဂ့ၢ်လီၤ. ဒီးအဝဲန့ၣ် တၢ်အိၣ်မူအတၢ်လၢထီၣ်ပှဲၤထီၣ်န့ၣ် အဝဲန့ၣ်န့ၣ် လၢထီၣ်ပှဲၤထီၣ်ဝဲဒၣ်လၢတၢ်စံၣ်ညီၣ်နၤ, တၢ်ပာ်ဒ့ၣ်ပာ်ကမၣ်နၤ, တၢ်ထီဒုၣ်ထီဒါနၤ, ဒီးတၢ်တူၢ်သံအသးဝဲန့ၣ်န့ၣ် အဝဲန့ၣ် လၢအကလၢထီၣ်ပှဲၤထီၣ်လၢယရူၤၡလ့ၣ်အပူၤဝဲ တၢ်ခဲလၢာ်ဝံတၢ်စံးပာ်ခဲလၢာ်ကလၢထီၣ်ပှဲၤထီၣ်, ဒီးစီၤပ့းတရူးဒီးပှၤအိၣ်ဒီးအီၤန့ၣ် အမဲာ်ဖံးဃၢဒီးမံခ့ဝဲလီၤ. ဒီးတုၤဖုးသံနီၣ်ထီၣ်ထံၣ်ဝဲအလၤအကပီၤ, ဒီးပှၤခံဂၤဆၢထၢၣ်ဒီးအီၤလီၤ. ဒီးတၢ်မၤအသးဖဲအဝဲသ့ၣ်ကဟးထီၣ်တ့ၢ်လၢအအိၣ်, ဒီးစီၤပ့းတရူးစံး, တၢ်မနုၤမနုၤန့ၣ် တသ့ၣ်ညါဝဲဘၣ်, ဒီးစံးဘၣ်ယ့ၣ်ၡူး, အခီပညီန့ၣ် စီၤပ့းတရူးအီၤန့ၣ် အိပ်စုံန့ၣ် အိပ်မက်မုံမွါန့ၣ် ဒ်န့ၣ်စ့ၢ် မၤသးမိၢ်မံခ့အသးဒီး ဂဲၤဆၢထၢၣ်တဘျီထံၣ်တၢ်လီၤ, ကတဲတၢ်တနၢ်ပၢၢ်ဝဲ, တဲတၢ်တနၢ်ဘၣ်ဆၣ်စံးဝဲ, မနုၤမနုၤတသ့ၣ်ညါဝဲဒီးစံးဘၣ်ယ့ၣ်ၡူး, ကစၢ်ဧၢ, ပအိၣ်ဖဲအံၤဂ့ၤမးလီၤ. မ်ပမၤပဒဲသၢဖျၢၣ်လၢနဂီၢ်တဖျၢၣ်, စီၤမိၤၡ့အဂီၢ်တဖျၢၣ်, ဒီးလၢစီၤအ့လံယၤအဂီၢ်တဖျၢၣ်တက့ၢ်. ကမၤဒဲသၢဖျၢၣ်လၢပကစၢ်သးဘိ ကအိၣ်ဒၣ်လၢ တၢ်န့ၣ်ကစၢၢ်အလိၤလီၤ. ကစၢၢ်အလိၤဝဲန့ၣ်န့ၣ် မ့ၢ်တၢ်လီၢ်လၢတၢ်လၤတၢ်ကပီၤအိၣ်ဝဲအလီၢ်. အခီပညီန့ၣ် ကစၢ်သးဘိယ့ၣ်ၡူးခရံာ်ဃုထၢဝဲဒၣ်လၢ တၢ်လၢတၢ်ပှဲၤအလီၢ် လၢအဝဲဒၣ်ကတူၢ်တၢ် ဒီးကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, ဒီးလၢဝ့ၢ်ယရူၤၡလ့ၣ်န့ၣ် ကဘၣ်တၢ်စံၣ်ညီၣ်အီၤဒီး အခီပညီကဘၣ်တၢ်ပျၢ်ထီအီၤလီၤ. ပအိၣ်ဖဲအံၤဒဲသၢဖျၢၣ် နဂီၢ်တဖျၢၣ်, စီၤမိၤၡ့အဂီၢ်တဖျၢၣ်, ဒီးစီၤအ့လံယၤအဂီၢ်တဖျၢၣ်လီၤ. ကတိၤတၢ်အဖၢမုၢ် ဒီးတၢ်အၢၣ်လီၤကဒုအီၤလီၤ, တၢ်အၢၣ်လီၤကဒုအီၤလီၤ. ဒီးတုၤအဝဲသ့ၣ်လဲၤနုာ်ဝဲလၢတၢ်အၢၣ်အပူၤ ဒီးပျံၤတၢ်တကူၣ်သ့ၣ်လီၤ. ဒီးခီပညီန့ၣ် တၢ်အၢၣ်န့ၣ် လီၤကဒုအဝဲသ့ၣ်ပျံၤတၢ်တကူၣ်သ့ၣ်လီၤ. ဒီးတၢ်ကလုၢ်သီၣ်ထီၣ်လၢတၢ်အၢၣ်အပူၤဒီးစံးဝဲဒၣ်, တၢ်လၢပှၤတဂၤအံၤမ့ၢ်ဖိခွါလၢယအဲၣ်အီၤလီၤ. ဒိကနၣ်အလုၢ်တက့ၢ်. ဒီးဖဲတၢ်ကလုၢ်သီၣ်ထီၣ်န့ၣ်, ဒီးတၢ်ထံၣ်န့ၢ်ယ့ၣ်ၡူးအိၣ်တဂၤဃီလီၤ. ဒီးအဝဲသ့ၣ်အိၣ်ဘီၣ်ကလာ်, ဒီးလၢမုၢ်နံၤတဖၣ်န့ၣ် တစံးဘၣ်တဲဘၣ်တၢ်လၢအထံၣ်ဝဲန့ၣ်လၢပှၤနီတဂၤဘၣ်လီၤ. အဝဲန့ၣ်မ့ၢ်တၢ်လီၤလးခူသူၣ် လၢပကစၢ်သးဘိယ့ၣ်ၡူးခရံာ်ကတူၢ်သံအသး, ဒီးကဟ့ၣ်လီၤအသးဒီးကလၢထီၣ်ပှဲၤထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်အညါပူၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိယဲၢ်ခါတခါန့ၣ်လီၤ. တၢ်မၤလိဃုခါတခါန့ၣ် မ့ၢ်ဝဲဒၣ်ဖိခွါတၢ်နါ ခရံာ်မၤဘျါ, ဖိသၣ်တူၢ်လိာ်ကဲဒိၣ်ကျါအံၤန့ၣ်လီၤ. အခီပညီန့ၣ်န့ၣ် ပၢ်တဂၤန့ၣ် အဖိခွါတၢ်နါဒိးဒီးဟဲစိာ်လၢပကစၢ်သးဘိယ့ၣ်ၡူး, ကစၢ်သးဘိယ့ၣ်ၡူးခရံာ်အပျဲၢ်အဘီၣ်ဆၢန့ၣ် မၤဘျါတသ့ဒီး ကစၢ်ယ့ၣ်ၡူးခရံာ်မၤဘျါက့ၤအီၤ, ဒီးအဝဲသ့ၣ်န့ၣ်န့ၣ် ဂ့ၢ်လိာ်ဘှီလိာ်အသးလၢအကျါန့ၣ် မတၤအဒိၣ်ကတၢၢ်လဲၣ်. ဒီးကစၢ်သးဘိယ့ၣ်ၡူးကိးဝဲဒၣ် ဖိသၣ်တဂၤဒီး အဝဲတဲဒၣ်လၢပှၤလၢအတူၢ်လိာ်ဖိသၣ်တဂၤအံၤန့ၣ်န့ၣ် အဝဲန့ၣ်ကမ့ၢ်ပှၤဒိၣ်ကတၢၢ်လၢသုကျါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိဃုမံၤတမံၤလီၤ. တၢ်မၤအသးလၢမုၢ်ဆ့ၣ်ထီၣ် အဝဲသ့ၣ်ဟဲက့ၤလၢကစၢၢ်ကျိၤဒီးပှၤဂီၢ်မုၢ်ဖးဒိၣ်ဟဲသဂၢၢ်အလီၢ်ဒီးကွၢ်ကွၢ်, ပှၤလၢပှၤဂီၢ်မုၢ်အကျါတဂၤ ကိးပသူထီၣ်ဒီးစံးဝဲဒၣ်, သရၣ်ဧၢ, ယဃ့ကညးနၤလၢ နကကွၢ်ဆၣ်ယဖိခွါန့ၣ်လီၤ. အဝဲသးစူၤ check up ပမ့ၢ်လဲၤတၢ်ဆါဟံၣ်လၢပဘၣ်မၤကွၢ်ပသးပသွံၣ်ပထံပကလံၤသီၣ်ဂီၤယဲခဲလၢာ်ခဲဆ့န့ၣ်လီၤ. အဂ့ၢ်ဒ်အံၤ, မ့ၢ်ယဖိတဂၤဃီလီၤ. ဒီးကွၢ်ကွၢ်, တၢ်နါဟံးန့ၢ်အီၤ, ဒီးအဝဲဒၣ်ကိးပသူထီၣ်တကီၢ်ခါဒီးပျုၢ်ထီၣ်ဝဲ ဒီးပျုၢ်ထိးထီၣ်ဝဲ, ဒီးအထးခိၣ်သဘှဲထီၣ်, ဒီးမၤသဘှံးအီၤ, ဒီးဟးထီၣ်ကီမးလီၤ. တၢ်နါန့ၣ်ဟးထီၣ်ကီမး, ဒီးဒ်သိးနပျဲၢ်နဘီၣ်ခီထီၣ်ကွံာ်အီၤဒီး ယဃ့ကညးအီၤလီၤ, ဒီးမၤဝဲတသ့ဘၣ်. ဒီးယ့ၣ်ၡူးခရံာ်ဆၢတၢ်ဒီးစံးဝဲဒၣ်, ပှၤလၢအတနာ်ဘၣ်တၢ် အခီပညီန့ၣ်န့ၣ် ပတၢ်နာ်န့ၣ်တအိၣ်, တဘျီတခီၣ်န့ၣ် ပတၢ်နာ်န့ၣ် ပှၤလၢပတနာ်တၢ်, ပှၤလၢအတနာ်ဘၣ်တၢ်ဒီးအနာ်က့ၣ်တစိၤဧၢ, ယကအိၣ်ဒီးသုဆံးလဲၣ်, ယကဝံသးစူၤဆံးဆံး, ဟဲစိာ်ဖိခွါဖဲအံၤတက့ၢ်. ဒီးဟဲစိာ်အီၤဖဲမုၢ်ဒီးတၢ်နါဆီၣ်လီၤဃံၤအီၤ, ဒီးမၤပျုၢ်ထိးအီၤ, ဒီးယ့ၣ်ၡူးဒုးတၢ်နါအလိၤ ဒီးအခီပညီန့ၣ် ဖိခွါန့ၣ် ဖဲတၢ်နါတဒိးအီၤအခါန့ၣ်န့ၣ် အဝဲန့ၣ်ဂ့ၤကစီဒီလီၤ. တၢ်ကွၢ်တဘီဒီး မ့ၢ်အချို့ယွင်းချက် အနၢ်အဆၣ်အိၣ်ဖဲလဲၣ်. အဝဲကစၢ်သးဘိစံးကကွၢ် အဝဲန့ၣ်ပကိးလၢ demon oppress, demon oppress အီၤန့ၣ်န့ၣ် အိၣ်ဒၣ် နုာ်လီၤဒီးမၤတံာ်တာ်အီၤတဘျီတဘျီ မုၣ်ကီၤလံၢ်မ့ၢ်ဟးထီၣ်န့ၣ်ဒီး ဟးထီၣ်ဒုးကီ, ဘၣ်ဆၣ်မ့ၢ်ဟးထီၣ်ဒီး အဝဲကဲထီၣ်ပှၤအဂ့ၤလီၤ. အဃိသတးန့ၣ်န့ၣ်ဒီး တၢ်နါဆီၣ်လီၤအီၤ, ဒီးမၤပျုၢ်ထိးအီၤ, ဒီးယ့ၣ်ၡူးဒုးတၢ်နါအလိၤ, ဒီးမၤဘျါက့ၤဖိသၣ်ဟ့ၣ်လီၤက့ၤအီၤလၢအပၢ်လီၤ. ဒီးမ့ၢ်ယွၤအစိကမီၤသတးဒီး ပှၤခဲလၢာ်ကမၢကမၣ်တကုာ်သ့ၣ်လီၤ. ဒီးပှၤခဲလၢာ်ကမၢကမၣ်လၢကဲၤတၢ်လၢယ့ၣ်ၡူးမၤအဃိ ဖဲမုၢ်ဒီး အဝဲဒၣ်စံးဘၣ်အပျဲၢ်အဘီၣ်, ဒိးသုနာ်လၢတၢ်ကတိၤတဖၣ်အံၤတက့ၢ်. အဂ့ၢ်ဒ်အံၤ, ပှၤကညီဖိခွါအံၤ တၢ်ကဟ့ၣ်လီၤကွံာ်အီၤဆူ ပှၤကညီအစုပူၤလီၤ. အခီပညီန့ၣ် ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ကဘၣ်တၢ်ဟ့ၣ်လီၤကွံာ်အီၤ, ကဘၣ်တၢ် ဘၣ်ဆၣ်ဒီးတၢ်ကတိၤန့ၣ်တသ့ၣ်ညါဝဲဘၣ်, ဒီးအိၣ်တဒၢဒီးအီၤ ဒ်သိး အနာ်သုတပၢၢ်တဂ့ၤဒီး သံကွၢ်လၢအဂ့ၢ်အကျိၤတဘူၣ်ဘၣ်. အခီပညီန့ၣ် ဒီးလၢခံန့ၣ်မ့ၢ်ဖးမ့ၢ် ဒီးမ့ၢ်မတၤကဲထီၣ်အဒိၣ်ကတၢၢ်တဂၤလၢအကျါန့ၣ် ဒီးတဲလိာ်ဃိလိာ်သး အဝဲအ group အီၤန့ၣ် ကစၢ်သးဘိယ့ၣ်ၡူးခရံာ်န့ၣ် တအိၣ်လၢၤဘၣ်. မ့ၢ်တအိၣ်အဃိသတး မတၤကကဲထီၣ်ပှၤအဒိၣ်ကတၢၢ်လၢအကျါလဲၣ်. အဃိသတး တဲလိာ်ဃိလိာ်သး ယ့ၣ်ၡူးသ့ၣ်ညါတၢ်ကူၣ်လၢအဝဲသ့ၣ်အသးကံၢ်ပူၤ ဒီးဟံးန့ၢ်ဖိသၣ်တဂၤ ဒီးပာ်ဝဲလၢအကစၢ်ဒၣ်ဝဲအဃၢၤ ဒီးစံးဘၣ်အဝဲသ့ၣ်, ဖဲဒၣ်ပှၤလၢအတူၢ်လိာ်ဖိသၣ်အံၤလၢယမံၤအဃိတဂၤန့ၣ် မ့ၢ်တူၢ်လိာ်ယၤ, ဒီးဖဲဒၣ်ပှၤလၢအတူၢ်လိာ်ယၤတဂၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤတဂၤလီၤ. အဂ့ၢ်ဒ်အံၤ, ပှၤလၢအဆံးကတၢၢ်လၢသုဝဲခဲလၢာ်အကျါတဂၤန့ၣ် ကကဲထီၣ်ဝဲအဒိၣ်ကတၢၢ်လီၤ. အဃိသတး ကစၢ်သးဘိယ့ၣ်ၡူးခရံာ်န့ၣ် အပျဲၢ်အဘီၣ်ဆၢတနာ်တၢ်, ဝံသ့န့ၣ် အဲၣ်ဒိးကဲသရၣ်လီၤအသးတဂၤဒီးတဂၤ, အဃိသတး ကစၢ်သးဘိယ့ၣ်ၡူးခရံာ်အံၤန့ၣ် အဝဲဟီထီၣ်ကွံာ်ဝဲဒၣ် တၢ်နါလၢဖိသၣ်တဂၤအလိၤ, ဒီးကစၢ်သးဘိယ့ၣ်ၡူးခရံာ်န့ၣ် ကိးဝဲဒၣ်ဖိသၣ်တဂၤ, ဒီးတဲလၢသုဘၣ်တူၢ်လိာ် သုဘၣ်ဆီၣ်လီၤသုသး, ပှၤလၢအဆီၣ်လီၤသးန့ၣ် ကကဲထီၣ်ပှၤအဒိၣ်ကတၢၢ်လၢသုကျါအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်တၢ်မၤလိဃုမံၤတမံၤလီၤ. တၢ်မၤလိနွံမံၤတမံၤအံၤန့ၣ် ပာ်မဲာ်ၡလ့ၤအုၣ်ခီၣ်တၢ်. ပကစၢ်သးဘိယ့ၣ်ၡူးခရံာ်စံးတၢ်လၢအဝဲဒၣ်ကဘၣ်တူၢ်သံအသးအဃိသတး အဝဲပာ်မဲာ်စ့ၢ်န့ၣ် အဝဲတိာ်ပာ်ဒၣ်ကလဲၤဝဲဆူယရူၤၡလ့ၣ်လီၤ. ဒီးလဲၤဝဲလၢယရူၤၡလ့ၣ်လၢကျဲန့ၣ် လဲၤခီအၡၤမရံဒီးပှၤၡၤမရံဝဲတတူၢ်လိာ်ဒီး အပျဲၢ်အဘီၣ်ဒီးတဲလၢကဲပကမၢသဝီဝဲအံၤဆၢန့ၣ် မ့ၣ်အူဟဲလီၤအီၣ်ဧါ. ဒီးကစၢ်သးဘိယ့ၣ်ၡူးခရံာ်န့ၣ်တဲဒၣ်လၢ ပှၤကညီဖိခွါအံၤဟဲဝဲ တမ့ၢ်ကမၤဟးဂီၤတၢ်, ကအုၣ်က့ၤခီၣ်က့ၤတၢ်လီၤ. ပာ်မဲာ်ၡလ့ၤအုၣ်ခီၣ်တၢ်, ဟံးထဲးလီၢ်ခံတကွၢ်ဘၣ်. အဃိသတးန့ၣ် ပှၤလၢအဟံးထီၣ်ထဲးဘိတဂၤန့ၣ် ကလဲၤတၢ်လီၤ. ကလဲၤတၢ်ဘျၢဘျၢဆူဝ့ၢ်ယရူၤၡလ့ၣ်လီၤ. အခီပညီန့ၣ် ကလဲၤတူၢ်သံအသး ပှၤလၢအဟံးထီၣ်နီၣ်ထိၣ်ဘိန့ၣ်န့ၣ် အဝဲတကြၢးဘၣ်, ပှၤလၢအကွၢ်က့ၤဆူအလီၢ်ခံန့ၣ် တကြၢးဘၣ်. ပကစၢ်သးဘိယ့ၣ်ၡူးခရံာ်သိၣ်လိဝဲဒၣ်န့ၣ်လီၤ. ပာ်မဲာ်ၡလ့ၤ ကအုၣ်က့ၤခီၣ်က့ၤတၢ်လီၤ. ကလဲၤဆူယရူၤၡလ့ၣ် ကတူၢ်သံအသးဒီးကအုၣ်က့ၤခီၣ်က့ၤတၢ်လီၤ. ဟံးထဲးလီၢ်ခံတကွၢ်ဘၣ်. အဝဲန့ၣ် အဆၢဖိ 49 ပၢၢ်လၢ 52 လီၤ. ဒီးစီၤယိၤဟၣ်ကဆိးဆၢတၢ်ဒီးစံးဝဲဒၣ်, ကစၢ်ဧၢ, ပထံၣ်မတၤတဂၤသးန့ၣ်အသးလၢနမံၤသတးဒီးဟီထီၣ်ကွံာ်တၢ်နါ, ဒီးပတြီလီၤ. အဂ့ၢ်ဒ်အံၤ, တပိာ်ဘၣ်နခံဘၣ်. ဒီးယ့ၣ်ၡူးစံးဘၣ်, သုတြီတဂ့ၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအတထီဒါဘၣ်ပှၤတဂၤဂၤန့ၣ် မ့ၢ်အိၣ်လၢပပူၤလီၤ. အဃိသတးန့ၣ် ပှၤလၢအဟီထီၣ်ကွံာ်တၢ်ဝံတၢ်နါန့ၣ် မ့ၢ်ပှၤလၢအပိာ်ကစၢ်ယ့ၣ်ၡူးခရံာ်အခံ, ဒီးမ့ၢ်ပှၤလၢအအိၣ်လၢကစၢ်သးဘိယ့ၣ်ၡူးခရံာ်အပူၤအံၤန့ၣ်လီၤ. အဆၢဖိ 51 ဆူမဲာ်ညါ, တၢ်မၤအသးလၢတၢ်ဟံးထီၣ်အမုၢ်နံၤကဘၣ်တ့ၢ်ဒီး, အဝဲ တၢ်ဟံးထီၣ်အခီပညီန့ၣ် တၢ်ကဖီၣ် တၢ်ကစၢဃာ်, ပာ်အမဲာ်လၢအကလဲၤဆူယရူၤၡလ့ၣ်သပှၢ်ပှၢ်လီၤ. ဒီးမၢလီၤကလုၢ်တဖၣ် လဲၤပာ်လၢအမဲာ်ညါလီၤ. ဒီးအဝဲသ့ၣ် ဒ်သိးအကတဲာ်ကတီၤတၢ်လၢအဂီၢ်ဒီးလဲၤနုာ်လၢပှၤၡမရံသဝီအပူၤ, ဒီးတတူၢ်လိာ်ဘၣ်. ကစၢ်သးဘိယ့ၣ်ၡူးခရံာ်န့ၣ် ဟဲပိာ်ဆံဒီးအဝဲသ့ၣ်ကလဲၤဆိတၢ်ဒီးကတဲာ်ကတီၤတၢ်အိၣ်တၢ်ဆိးတၢ်အီၣ်တၢ်အီ ပှၤယဲတတူၢ်လိာ်အီၤဒီး ခီပညီန့ၣ် လၢယနသရၣ် အဝဲကဟဲဝဲဒၣ် နကတဲာ်ကတီၤတၢ် ဒီးပှၤတဟ့ၣ်နၤတၢ်လီၢ်တၢ်ကျဲ တၢ်အီၣ်တၢ်အီ အဂ့ၢ်ဒ်အံၤ, ပာ်အမဲာ်လၢ တတူၢ်လိာ်ဘၣ်အီၤဘၣ်. ပှၤၡမရံဖိသဝီတဖျၢၣ်အပူၤ ဒီးတတူၢ်လိာ်ဘၣ်. အဂ့ၢ်ဒ်အံၤ, ပာ်အမဲာ်လၢအကလဲၤဆူယရူၤၡလ့ၣ်လီၤ. ဒီးအပျဲၢ်အဘီၣ်စီၤယၤကိာ်ဒီးစီၤယိၤဟၣ် ထံၣ်ဝဲဒီးစံးဝဲဒၣ်, ကစၢ်ဧၢ, ဒ်စီၤအ့လံယၤမၤဝဲအသိးန့ၣ် ပကမၤလိာ်မ့ၣ်အူဟဲလီၤလၢမူခိၣ်ဒီးအီၣ်ကွံာ်ပှၤတဖၣ်န့ၣ် နသးအိၣ်စ့ၢ်ကီးဧါ. ဒီးကဒါဃီၤအသးဒီးဒူအလိၤဒီးစံးဝဲဒၣ်, သုသးအံၤမ့ၢ်ဒ်လဲၣ်ဒ်လဲၣ်န့ၣ် သုတသ့ၣ်ညါဘၣ်လီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ တမ့ၢ်ဘၣ်အဟဲမၤဟးဂီၤပှၤကညီအသးဘၣ်, မ့ၢ်အဟဲအုၣ်က့ၤခီၣ်က့ၤအီၤလီၤ. ဒီးလဲၤဝဲဆူသဝီအဂၤတဖျၢၣ်လီၤ. ဒီးတၢ်မၤအသးလၢအလဲၤဝဲလၢကျဲဒီးပှၤတဂၤစံးဘၣ်အီၤ, ကစၢ်ဧၢ, ဖဲနလဲၤတၢ်တပူၤပူၤန့ၣ် ယကပိာ်နခံလီၤ. ဒီးယ့ၣ်ၡူးစံးဘၣ်အီၤ, ထွံၣ်မံၤအိၣ်ဒီးအပူၤ, ဒီးထိၣ်လၢတၢ်ဖးဖီအိၣ်ဝဲဒီးအလီၢ်, မ့မ့ၢ်ပှၤကညီဖိခွါအံၤ ဖဲကပာ်အမံၤအလီၢ်န့ၣ် အလီၢ်တအိၣ်ဘၣ်ဝဲဘၣ်. ဒီးစံးဘၣ်ပှၤလၢအဂၤတဂၤ, ပိာ်ယခံတက့ၢ်. အခီပညီန့ၣ်န့ၣ် ပှၤလၢအပိာ်ကစၢ်သးဘိယ့ၣ်ၡူးခရံာ်အခံ ကအိၣ်ဒီးအတၢ်ပာ်သူၣ်ပာ်သးအမံၤမံၤအီၤလီၤ. အဃိသတးန့ၣ် ကအဲၣ်ဒိးတၢ်လီၢ်တၢ်ကျဲဧါ. အဃိသတးကစၢ်သးဘိယ့ၣ်ၡူး တၢ်လီၢ်တအိၣ်ဘၣ်. ဒီးကစၢ်သးဘိယ့ၣ်ၡူးခရံာ်စံးဘၣ်ပှၤအဂၤတဂၤဒီးစံးဝဲဒၣ်, ပိာ်ယခံတက့ၢ်. ဒီးအဝဲဒၣ်စံး, ကစၢ်ဧၢ, ဒ်သိးယခူၣ်လီၤကွံာ်ယပၢ်, ဒီးဒုးက့ၤဆိတၢ်ကလုၢ်ယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ပှၤသံန့ၣ် မ်ခူၣ်လီၤကွံာ်အပှၤသံဒၣ်ဝဲတက့ၢ်. မ့မ့ၢ်နဒၣ်လဲၤစံၣ်တဲၤတဲလီၤယွၤအဘီအမုၢ်အဂ့ၢ်တက့ၢ်. ဒီးပှၤအဂၤတဂၤစံးဝဲဒၣ်, ကစၢ်ဧၢ, ယကပိာ်နခံလီၤ. ဘၣ်ဆၣ်ဒီးဒုးက့ၤကတုၤဒိၣ်ဆိတၢ်ကလုၢ်ယၤ လၢယပှၤအိၣ်လၢယဟံၣ်ပူၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ပှၤလၢအဟံးထီၣ်ထဲးဘိ ဒီးကွၢ်က့ၤတၢ်ဆူအလီၢ်ခံန့ၣ် တကြၢးဘၣ်ဒီးယွၤအဘီအမုၢ်ဘၣ်. အဃိသတးန့ၣ် တုၤနပာ်နမဲာ်လၢနကလဲၤဆူယရူၤၡလ့ၣ် လၢတၢ်အုၣ်က့ၤခီၣ်က့ၤအဂီၢ်န့ၣ်န့ၣ် တဘၣ်ကွၢ်ကဒါက့ၤတၢ်လၢနလီၢ်ခံတဂ့ၤ. အဃိသတးန့ၣ်ဒီး ပှၤလၢအဟံးထီၣ်နီၣ်ယိာ်ဘိန့ၣ် အဝဲန့ၣ်ကဘၣ်ယိၣ်ဝဲဒၣ်ကိးမုၢ်နံၤမုၢ်နၤဒဲးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး လၢပတၢ်နာ်ပကစၢ်သးဘိယ့ၣ်ၡူးခရံာ်ဒီးပတၢ်ပိာ်ကစၢ်သးဘိယ့ၣ်ၡူးခရံာ်အခံတက့ၢ်. မ်ပသုတကွၢ်လၢတၢ်လီၢ်တၢ်လၤ ဒီးစိာ်ဒီးအခီပညီန့ၣ် တၢ်အီၣ်တၢ်အီ တၢ်မုာ်တၢ်လၤသ့ၣ်တဖၣ်တဂ့ၤ. ဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် လၢပကစၢ်သးဘိယ့ၣ်ၡူးခရံာ်ဃၣ်အမဲာ် ဒီးအတၢ်လၢထီၣ်ပှဲၤန့ၣ် အိၣ်လၢယရူၤၡလ့ၣ်အပူၤလီၤ. လၢတၢ်န့ၣ်အဃိသတးဒီး ပဃၣ်ဃီၤပမဲာ်ဆူကစၢ်ယွၤအအိၣ် ဒီးပကယိးထူၣ်စုညါ ဒီးပသုတဘၣ်တၢ်မၤတံာ်တာ်ပှၤနီတမံၤတဂ့ၤန့ၣ် မၤစၢၤက့ၤပှၤဒီးဆိၣ်ဂ့ၤက့ၤ ပထံပကီၢ်, ဆိၣ်ဂ့ၤက့ၤပှၤကလုာ်ပှၤကညီ, တၢ်လၢအမၤတံာ်တာ်ပှၤသ့ၣ် ပကလဲၤခီဖျိ ပကမၤနၢၤကွံာ်အီၤ, ဒီးလၢနံၣ်သီလါသီယွၤအတၢ်ဆိၣ်ဂ့ၤဆိၣ်ဝါအဒိၣ်အအါ, တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်ဃူတၢ်ဖိး တၢ်အဲၣ်တၢ်ကွံ ဒီးတၢ်ဂ့ၤတၢ်ဝါသ့ၣ်တဖၣ် ကမၤနၢၤတၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤ